အဝဲအံၤဒုးတယံာ်လီၤအသးဘၣ်, ဟ့ၣ်လီၤတၢ်မၤဘူၣ်မၤတီၢ် ဆူပှၤပၢၢ်ဆၢတၢ်ဖိအစုပူၤအါအါ, အဝဲအံၤဒုး တလၢာ်ဘူးလၢာ်က့ၤကလၢာ်ဖးဒိၣ်ညါမးနီၤ, ကွၢ်လီၤတဘျီဃီတယံာ်ဘၣ်လီၤ, တၢ်လီၢ်တၢ်ကျဲဒုး တယါတဘၣ်ဘၣ် မ့ၢ်ဖဲလဲၣ်တတီၤလဲၣ်, ဒီးမ့ၢ်တၢ်လီၢ်ဒ်လဲၣ်ဒုးသ့ၣ်ညါဘၣ်, နာ်က့သုကွၢ်လီၤဒီးသုတယံာ်ဘၣ်လီၤမးနီၤ, တၢ်လီၢ်ဖဲလဲၣ် တၢ်လီၢ်မတၤလဲၣ်, ဒီးမတၤမၤန့ၢ်တၢ်ဝဲအံၤလဲၣ်, ဒုးဆိကမိၣ်သး သုတယံာ်ဘၣ်လီၤ တၢ်လီၢ်သ့ၣ်တဖၣ်, တၢ်လီၢ်ဖဲလဲၣ်ဒုး ဆိကမိၣ်သး သုတယံာ်ဘၣ်လီၤ, ဒီးအဝဲန့ၣ် အဒီး သုကွၢ်ဆိကမိၣ်သးယဲနီၤ. ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် ဒီးပုၢ်ဖိဝဲၢ်ဖိ ကီၢ်သူလ့ၤထံဖိကီၢ်ဖိ ကညီ ပှၤတဝၢ ခဲလၢာ်ခဲဆ့ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါကိးဂၤဒဲးန့ၣ်တက့ၢ်. ဒီးအဝဲတနံၤညါအံၤ ယကတဲန့ၢ်သုအဝဲတၢ်ဂ့ၢ်တၢ်ကျိၤ တၢ်တခဲတမ့ၢ်ဝဲဒၣ်တၢ်ကစီၣ်ဘၣ်နီၤ, တၢ်ဂ့ၢ်တၢ်ကျိၤ မၤသးသုလၢ တၢ်ကစီၣ်ဒီးတၢ်ဂ့ၢ်တၢ်ကျိၤန့ၣ် အဝဲလီၤဆီတကဲးမးနီၤ. ဒီးတၢ်ဂ့ၢ်တၢ်ကျိၤတခါအံၤဒီး ကဘၣ်မ့ၢ်ဒၣ်လၢ ကညီဖိကိးဂၤဒဲးကြၢးသ့ၣ်ညါ, ဒီးကညီဖိကိးဂၤဒဲးကြၢးပာ်သူၣ်ပာ်သး, လီၤဆီဒၣ်တၢ်လၢ ပုၢ်ဝဲၢ်လၢ အကဲသုး အခီပညီန့ၣ် ကဲပှၤမၤတၢ်ဖိလၢ အဝဲန့ၣ်ထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး, ဒီးကြၢးပာ်သူၣ်ပာ်သးမဲာ်ညါန့ၣ် တကးဒံးဘၣ်န့ၣ် လီၤဆီဒၣ်တၢ်လၢ သုးက့ဃုဟီၣ်ကဝီၤ လၢမၠးဝတံၤန့ၣ် ကြၢးလၢအဝဲပှၤပၢၢ်ဆၢတၢ်ဖိသ့ၣ်တဖၣ် ကဘၣ်ပလီၢ်သးလၢ တၢ်ကိၢ်တရံးအဃိသတးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် တမ့ၢ်လၢတၢ်ကစီၣ်ဖးဒိၣ်ဟးထီၣ်ဘၣ်, မ့ၢ်ဒၣ်ဝဲပှၤတဂၤ အတၢ်ကွဲး ဒီးအတၢ်ဆိကမိၣ် အတၢ်ပဲာ်ထံနီၤဖးန့ၣ်လီၤ. ဒီးအဝဲ ကွဲးလီၤလၢ Facebook ပူၤမ့ၢ်နီၤ, ဒီးယကွၢ်န့ၣ် တၢ်တခါန့ၣ်မ့ၢ်တၢ်လၢ အလိၤလိာ်ကဲဃာ်သး ဒီးတၢ်အိၣ်သးဝဲန့ၣ်န့ၣ် မ့ၢ်တၢ်တခါလၢ ပကတဲလဲၣ်န့ၣ် အလိၤလိာ်အသး ဒီးဘၣ်သ့ၣ်သ့ၣ်လၢအမ့ၢ်သ့မ့ၢ်နီၤ တကမၣ်ဘၣ်မ့ၢ်နီၤ. အဝဲန့ၣ် အဲၣ်ဒိးတဲဝဲဒၣ်ဒ်လဲၣ်န့ၣ် တဲဝဲဒၣ်န့ၣ် ပယီၤန့ၣ် ဆၢကတီၢ်ခဲအံၤန့ၣ် အဝဲဟးထီၣ်ဝဲဒၣ်ဒ်သိးလၢပၢချၢမ့ၢ်ဂ့ၤ, ကွံ ပကတဲလဲၣ် ယ့ၣ်တယီမ့ၢ်ဂ့ၤ, ဒီးဒ်သိးအဝဲန့ၣ် ပကတဲလၢ တၢ်လီၢ်တၢ်ကျဲဒ်သိးလၢအဝဲန့ၣ်ပၢချၢ လီၤဆီဒၣ်တၢ်မဲာ်တရီခံဂၤမ့ၢ် တၢ်မနုၤကျါန့ၣ် ဒုၣ်ဒါလၢဟးထီၣ်သ့ၣ်တဖၣ်န့ၣ် က့ၤနုာ်လီၤဝဲဒၣ်ဆူယိၤကီၢ်ဒီးကျိဝး, ဒီးက့ၤနုာ်လီၤဝဲဒၣ်ဝံၤဘျီန့ၣ် အဝဲ မၢဝဲဒၣ်ယိၤဆှၢက့ၤဆူအဝဲန့ၣ်မၠးဝတံၤန့ၣ်လီၤ. ဒီးအန့ၣ်ခီန့ၣ် ပှၤထံၣ်လၢခီပညီပျံၤတၢ်ဖုးတၢ်ဒီးအဝဲန့ၣ်န့ၣ် ပှၤကဘၣ်ဆှၢက့ၤဆူမၠးဝတံၤန့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် က့ၤဆူမၠးဝတံၤန့ၣ် က့ၤဒၣ်ကျိဒၣ်ဝးမၢပှၤဆှၢက့ၤမ့ၢ်နီၤ. နာ်က့န့ၣ် ပှၤတနီၤနီၤန့ၣ် ကထံၣ်ဝဲဖဲအဖီခိၣ်လၢ ခီပညီန့ၣ် ဒုၣ်ဒါသ့ၣ်တဖၣ်န့ၣ် အိၣ်ဝဲဒၣ်ဖဲမၠးဝတံၤ, ခီပညီအိၣ်ဝဲဒၣ်လၢတၢ်လီၢ်ဂာ်ဒီးက့ၤဝဲဒၣ်ဆူမၠးဝတံၤန့ၣ် ခီဖျိလၢအပျံၤတၢ်ဖုးတၢ်, ဒီးခီဖျိလၢ အတိၢ်ဝဲတန့ၢ်ဘၣ် အဃိသတးအတၢ်အီၣ်တၢ်အီတတုၤဘၣ်, အဝဲန့ၣ် ပမ့ၢ်တဲအီၤဒီးကဘၣ်ဝဲဒၣ်တပဲ, အဝဲအကျိၤအကျဲန့ၣ်ကဘၣ်ဝဲဒၣ်ဖဲန့ၣ်တပဲ. ဘၣ်ဆၣ်ဒီး မ့မ့ၢ်လၢပှၤကွဲးဒၣ်တဂၤပဲာ်ထံနီၤဖးအဃိန့ၣ် ပတဲနံၤနၤဘၣ်ဒၣ်ကယုၢ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢအခဲအံၤန့ၣ် မၠးဝတံၤန့ၣ် အစခါလီၢ်တဖျၢၣ်ဝံၤတဖျၢၣ် ဒီးတၢ်တုၤထီၣ်လၢဘျီၣ်ကိ, ဒီးမ့ၢ်တၢ်လီၢ်လၢအရ့ဒိၣ်လၢဒုၣ်ဒါအဂီၢ်, အဃိသတးန့ၣ် အဝဲသ့ၣ်တဖၣ်န့ၣ် ပကတဲလၢ အဂုၤက့ၤအခံမၢ ခီပညီကဟဲက့ၤလၢခီၣ်ဒ်န့ၣ် ဟဲက့ၤတပၢၢ်ဘၣ်. ဘၣ်ဆၣ်နာ်က့က့ၤနုာ်လၢယိၤကီၢ်ဒီး ကမၤတၢ်ဆဲးကျၢဒီးယိၤ, ဒီးကမၢပှၤဆှၢအီၤလၢယိၤကီၢ် ဒီးဒ်သိးအဝဲန့ၣ်န့ၣ် ကက့ၤဂဲၤက့ၤဝဲ အခုအဝ့ၢ် လၢအဝဲန့ၣ် မၠးဝတံၤန့ၣ်လီၤ. မၠးဝတံၤန့ၣ်မ့ၢ်တၢ်လီၢ်လၢအရ့ဒိၣ်ဒီးမ့ၢ်ဝဲဒၣ်မုၢ်ကျိၤဝဲၤကွာ်စံးဘီယ့ အတၢ်ဟဲနုာ်တခါ လၢအဘၣ်ဘျုးဘၣ်ဖှိၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတုၤလၢအဝဲန့ၣ်အအိၣ်ဝဲဒၣ်လၢကီၢ်ဆၢန့ၣ် နီၣ်ဂံၢ်တထံၣ်န့ၣ် အခိၣ်အနၢ် ဆှၢနၤတၢ်အီၣ်တၢ်အီတတုၤလၢၤဘၣ်အဃိသတးဒီး ကဲထီၣ်တၢ်ကီတၢ်ခဲ လၢအဝဲသ့ၣ်တဖၣ်အဂီၢ်, ဒီးနီၣ်ဂံၢ်ခံထံၣ်တထံၣ်န့ၣ် အခိၣ်အနၢ်ဟီဒီးကရဲၣ်ကျဲၤခူသူၣ်ထီၣ်လၢ ယိၤမ့ၢ်ဆှၢန့ၢ်အီၤဒီး ခီပညီန့ၣ် အသွံၣ်တလီၤလိညၣ်တလီၤတ့ၢ်ဘၣ်ဒီး ကက့ၤအိၣ်ဘၣ်ဝဲဒၣ်လၢမၠးဝတံၤ, ဒီးခီပညီန့ၣ် မၠးဝတံၤန့ၣ် ကက့ၤတုၤပှၤဒီကယၤဘျဲၣ်လံမ့ၢ်နီၤ, က့ၤတုၤပှၤဒီကယၤဘျဲၣ်န့ၣ် အဃိန့ၣ် အသုးလၢသံသ့ၣ်တဖၣ်န့ၣ် အဝဲကဖးပှဲၤက့ၤဝဲ, ဖးပှဲၤဝဲဒ်သိးအဝဲန့ၣ်န့ၣ် ကဂဲၤက့ၤဝဲဒၣ်မၠးဝတံၤအဂီၢ်လီၤ. ဘၣ်ဆၣ်ဒီး ပ ပှၤတနီၤနီၤဟီန့ၣ် တၢ်ဂ့ၢ်တၢ်ကျိၤဝဲန့ၣ်န့ၣ် တဆိကမိၣ်ဝဲဘၣ်ဒီး ဆိကမိၣ်ဝဲညီညီဖိန့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် လၢအတၢ်မၤဒ်န့ၣ်အဃိသတးန့ၣ်န့ၣ် အဝဲမၤ ခီပညီန့ၣ် ခီပညီတၢ်ရဲၣ်တၢ်ကျဲၤခူသူၣ်အိၣ်မး အဝဲခီပညီန့ၣ် တၢတထံၣ်န့ၣ် မ့တမ့ၢ်ဒွးဒၣ်လၢကီၢ်ဆၢ ကီၢ်ဆၢသ့ၣ်တဖၣ်န့ၣ် တမ့ၢ်တၢ်လၢ ဒ်သိးပကတဲတမ့ၢ် ဟးဝ့အဖီခိၣ်န့ၣ် တမ့ၢ်တၢ်လၢအဘျုးအိၣ်ဖှိၣ်အိၣ် ဒီးတမ့ၢ်တၢ်လၢအကဲဘျုးကဲဖှိၣ်လၢအဝဲသ့ၣ်တဖၣ်အဂီၢ်ဘၣ်. ဒီးအဝဲန့ၣ် မ့ၢ်က့ၤဘၣ်ဖုလၢအခီၣ်ဒ့န့ၣ် မ့ၢ်က့ၤဘၣ်ဖုလၢအခီၣ်ဒ့န့ၣ် ကကဲအီၤတၢ်ကီတၢ်ခဲလၢအဂီၢ်ဒီဒူၣ်ဒီထၢ ဒ်ပစံးတၢ်အသိးန့ၣ် နအိၣ်လၢဖဲန့ၣ် နမ့ၢ်က့ၤဂၢၢ်က့ၤ မၠးဝတံၤအဂီၢ်န့ၣ် နက့ၤန့ၣ် နကဘၣ်သံဘၣ်ပှၢ်ဒီဒူၣ်ထံး ကျိချံဝၣ်ချံကလၢာ် နကဘၣ်ဒိဘၣ်ထံးဒီဒူၣ်ဒီး ကကဲအီၤတၢ်ကီတၢ်ခဲလၢ နက့ၤတတုၤဘၣ်. နာ်က့န့ၣ် ကျဲအိၣ်ဝဲဒၣ်အညီကတၢၢ်တဘိလၢ မ့ၢ်က့ၤဝဲဒၣ်ဆူ ယိၤကီၢ် ဒီးယိၤမ့ၢ်ဆှၢက့ၤအီၤန့ၣ် ဒီးယိၤဆှၢက့ၤလံအဃိသတးန့ၣ် အဝဲတၢ်သွံၣ်လီၤလိညါလီၤတံၢ်တအိၣ်ဘၣ်န့ၣ် အဝဲ ပှၤတဂၤကွဲးဝဲဒၣ် ဒ်န့ၣ်လီၤ. ဒီးတုၤလၢ နမ့ၢ်က့ၤတုၤလၢဖဲန့ၣ်လီၤန့ၣ် နီၣ်ဂံၢ်တၢတထံၣ်န့ၣ် နကက့ၤဘၣ်ဂ့ၤဂ့ၤဝါဝါ, နီၣ်ဂံၢ်ခံထံၣ်တထံၣ်န့ၣ် နတၢ်စုကဝဲၤန့ၣ်ကအိၣ်လၢလၢပှဲၤပှဲၤ, ဒီးနီၣ်ဂံၢ်သၢထံၣ်တထံၣ်န့ၣ် နဂံၢ်ဘါန့ၣ်ကပှဲၤထီၣ်က့ၤဒ်သိးနထံၣ်ဝဲဒၣ် မၠးဝတံၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤပှၤတဂၤအတၢ်ပဲာ်ထံနီၤဖး ဒီးပှၤတဂၤအတၢ်ဆိကမိၣ် ဒီးပှၤတဂၤအတၢ်ပဲာ်ထံနီၤဖးဒီး ဒီးယၤန့ၣ် ယထံၣ်ဃုာ်စ့ၢ်ကီးဒီးအီၤဒ်န့ၣ်လီၤ. တၢ်ပဲာ်ထံနီၤဖးဝဲန့ၣ်န့ၣ် မ့ၢ်တၢ်လၢတအၢဘၣ်မး ပအဲၣ်ဒိးတဲန့ၣ် မ့ၢ်တၢ်လၢတအၢဘၣ်, ဒီးမ့ၢ်တၢ်လၢအဖိမံ ဒီးတအိၣ်သးန့ၣ် ပတဲသ့လီၤ. အဝဲန့ၣ်န့ၣ် မ့ၢ်မၤနီၣ်ကွၢ်ယဲန့ၣ်န့ၣ် အတၢ်ကဲထီၣ်မးနီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် အဝဲ တၢတခါလၢတၢ်ဘၣ်ထွဲ ဒီးပမ့ၢ်ကွၢ်က့ၤလၢပယီၤန့ၣ် အ strategy အ operation အိၣ်ဒ်န့ၣ်န့ၣ် အ strategy သူဝဲဒၣ် တၢ်ဝဲန့ၣ်န့ၣ် တသူဝဲဒၣ်လၢ ညါလၢပျၢၤ အခီပညီတမ့ၢ်ခဲအံၤဘၣ်မးနီၤ လၢညါလၢပျၢၤလံ အပူၤကွံာ်ဒ်သိးပကတဲသုးက့ယဲၢ်တၢ်ဒုး သုးက့ယဲၢ်တၢ်ဒုးန့ၣ် ဖဲလၢအဝဲန့ၣ်န့ၣ် ထီၣ်ဝဲဒၣ်ဒ်သိးပကတဲလဲၣ်နီၤ ပှၤထီၣ်ထံမူခံဝံၤ ဒီးထံမူခံလီၤလၢဒုၣ်ဒါစုပူၤန့ၣ် ဖဲန့ၣ်အခါဒီးသုးခိၣ်လီၤဝါဒံး ဖျဲလီၤဝဲဒၣ်တၢ်ကလုၢ်လၢပှၤကဘၣ်ခီၣ်က့ၤဝဲဒၣ် တၢ်ဒုးလၢထံမူခံ မုၢ်ဃါလိဘု တၢ်လီၢ်တၢ်ကျဲ ကၠီတယူၤကၠိ ညၣ်ဝါကၠိ တၢ်လီၢ်ဖဲန့ၣ်သ့ၣ်တဖၣ်မးနီၤ. နာ်က့န့ၣ် ဖဲလၢပှၤခီၣ်ယံာ်ယံာ်ဒီးပယီၤန့ၣ် သ့ၣ်ညါဝဲဒၣ်လၢတၢ်ဝဲအံၤန့ၣ် မၤတန့ၢ်လၢၤဘၣ် ဃိတန့ၢ်လၢၤဘၣ် အဃိသတးန့ၣ် ကိးတရံးက့ၤကျဲဒ်လဲၣ်န့ၣ် အဝဲကိးတရံးထီၣ်ကျဲဒီး အဝဲထုးထီၣ်အပှၤ ထုးထီၣ်အပှၤဒီး ဟဲလီၤဝဲဒၣ်လၢ ပကတဲလဲၣ်န့ၣ် လၢဖးစီတနီၤ ဒီးဟးထီၣ်ဝဲဒၣ်လၢ ပကတဲခီပညီန့ၣ် ပှၤသုးဖိခိၣ်န့ၣ် အဝဲဟးဆှဲးကွံာ်ဝဲဒၣ် ဒီးအဝဲလဲၤ direct ဝဲဒၣ်ဆူ အဝဲန့ၣ်ကၠီထး လီၤလၢကၠီထးတဘျီဃီန့ၣ် အဝဲပကတဲန့ၣ် တဂုၤဂ့ၤခံနမၤကပ့ၢ်ဧါ ကဲထီၣ်တၢ်ကီတၢ်ခဲ ဒ်န့ၣ် တၢ်ဒ်န့ၣ်စါတကလုာ် အဃိသတးန့ၣ် ခဲအံၤနာ်က့န့ၣ် ပထံၣ်ဘၣ်လၢတၢ်အိၣ်သးဒီးပှၤတဂၤသိသးဝဲအဖီခိၣ်န့ၣ် ဒ်သိးမၠးဝတံၤန့ၣ် တၢ်ကီတၢ်ခဲ ဒီးတၢ်ကွၢ်ဆၢၣ်မဲာ်န့ၣ်အိၣ်ထီၣ်လၢအဂီၢ်လံ. လၢတၢ်ကွၢ်ဆၢၣ်မဲာ်အိၣ်ထီၣ်ဒ်အံၤအဃိသတးန့ၣ်န့ၣ် အဝဲဃုထီၣ်ကျဲ လၢစခါလၢအဂၤသ့ၣ်တဖၣ် ဒ်သိးလၢအက့ၤဒီး တၢ်ကီတၢ်ခဲ တၢ်နးတၢ်ဖှီၣ်တၢ်သံတၢ်ပှၢ် သုတအိၣ်ဒီးအီၤတဂ့ၤအဂီၢ်န့ၣ် ဃုထီၣ်ကျဲလၢ စံၣ်ဖျိးဝဲဒၣ်လၢ ကၠီၣ်တဲာ်ကီၢ် စံၣ်ဖျိးဝဲဒၣ်လၢကၠီၣ်တဲာ်ကီၢ်ဝံၤဒီး ပကတဲလဲၣ် စံၣ်ဖျိးလၢကၠီၣ်တဲာ်ကီၢ်ဝံၤဒီး မ့ၢ်ကၠီၣ်တဲာ်ဆှၢက့ၤအီၤ ဒီးတုၤလၢ ကၠီၣ်တဲာ်ဆှၢက့ၤအီၤန့ၣ် အဝဲန့ၣ်အိၣ်ဒၣ်လၢ ကက့ၤဂၢၢ်ဃာ်က့ၤဝဲ တၢ်လီၢ်တၢ်ကျဲလီၤမးနီၤ. လၢတၢ်န့ၣ်အဃိသတးန့ၣ် ပကြၢးဆိကမိၣ်တၢ်လဲၤလဲၤ ဒီးပကြၢးဆိကမိၣ်တၢ်ယိာ်ယိာ် ဒီးပကြၢးဆိကမိၣ်တၢ်ဝးဝး ဒီးဘၣ်ဆိကမိၣ်လၢ ဒုၣ်ဒါန့ၣ် ပတဘၣ်ဆိကမိၣ်ဆံးဒုၣ်ဒါလၢ ပှၤသ့ၣ်တဖၣ်န့ၣ် ဟ့ၣ်အရှုံးလံ, ပှၤသ့ၣ်တဖၣ်န့ၣ် ဟ့ၣ်အဃၣ်လံ, ပှၤသ့ၣ်တဖၣ်န့ၣ် အဂံၢ်ဘါတအိၣ်လၢၤဘၣ်န့ၣ် ပတဘၣ်ဆိကမိၣ်ညီညီယဲန့ၣ်မး. လၢအတၢ်ထုကဖၣ်န့ၣ် အိၣ်ဒၣ်တၢ်ရဲၣ်တၢ်ကျဲၤ လီၤတံၢ်လီၤဆဲး လၢကမၤသဘှံးဝဲ အဒုၣ်အဒါလၢတၢ်လီၢ်လၢ ပကတဲအဆဲးအဆၣ်ကး ဒ်သိးတၢ်လီၢ်လၢ တၢ်လီၢ်ဘၣ်ကျဲဘၣ် ဒ်သိးအဝဲန့ၣ်န့ၣ် ကမၤနၢၤဝဲဒၣ် ကပၢဝဲဒၣ်မုၢ်ကျိၤဝဲၤကွာ် ဒီးကပၢဝဲဒၣ်တၢ်ဟဲနုာ်အကျိၤအကျဲသ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲထွဲက့ၤဝဲဒၣ်ပှၤကွဲးတၢ်ကစီၣ် ဒီးသိသးဝဲဒၣ်တၢ်ကစီၣ်တဂၤဒ်န့ၣ်န့ၣ်လီၤ. အဃိသတးဒီး ယနာ်သပှၢ်တၢၢ်လၢကကဲထီၣ်ဝဲဒၣ် တၢ်ဂံၢ်တၢ်ဘါဒီး သုးမုၢ်ဒိၣ်ကိးဂၤဒဲး ကြၢးသ့ၣ်ညါဒီးကြၢးပာ်သူၣ်ပာ်သး ဒီးကြၢးပၢနုာ်ဝဲဒၣ်တၢ်ဂ့ၢ်တၢ်ကျိၤဝဲလၢအခိၣ်နူာ်ပူၤ ဒ်သိးကဒီသဒၢ လီၤအသးကသ့အဂီၢ် ဒီးကသ့ၣ်ညါဝဲဒုၣ်ဒါ အတၢ်ရဲၣ်တၢ်ကျဲၤအဝဲအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးတက့ၢ်. မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်.